ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ်ဝဲဒၣ် 17 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်ခိၣ်တီခံထံၣ်နီၤ တအိၣ်တဲထံၣ်န့ၣ် သုးက့သၢနီၤ လၢၢ်ဒိၣ်ကီၢ်ဆၣ်အပူၤ ပယီၤသုးဖိသီဟဲဟ့ၣ်လီၤအသးနွံဂၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ် သုးက့ယဲၢ်နီၤ မုၢ်တြီၢ်ကီၢ်ရ့ၣ် 15 သီတီၢ်ပူၤ တၢ်ဒုးပယီၤသုး သံဝဲဒၣ် 14 ဂၤအကျါန့ၣ် ပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်ခိၣ်တီခံထံၣ်လီၤနီၤ. တဲဆိလၢသုးက့သၢနီၤ ပသုးဖိလၢဘၣ်တၢ်မၤဆိၣ်ကဲသုးနွံဂၤနီၤ ဟ့ၣ်လီၤအသးဆူနီၤ ကညီဒီကလုာ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 နီၤ လၢသုးက့သၢတကပၤ KNU ကညီဒီကလုာ်စၢဖှိၣ်ကရၢနီၤ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ်နီၤ လၢၢ်ဒိၣ်ကီၢ်ဆၣ်အပူၤ ပယီၤသုးသုးမီၤစိရိၤအသုး သုးရ့ၣ်ခီၣ်သုးရ့ၣ် 75 နီၤ ပှၤသုးဖိလၢဘၣ်တၢ်မၤဆိၣ်ကဲသုးတဖၣ် ဟဲဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 အစုပူၤနွံဂၤဒီးနီၤ အမံၤတဖၣ်န့ၣ်မ့ၢ်ဝဲဒၣ်နီၤ ကၠီၤစ့ယၣ် အသးနံၣ်အိၣ်ဝဲဒၣ် 22 နံၣ်နီၤ, သံဟၣ်နဲၣ် အနံၣ်အိၣ် 27 နံၣ်, အောင်မျိုးဦး အနံၣ်အိၣ် 36 နံၣ်နီၤ, ဒီး စံသူဟ့ စံသူဟ့န့ၣ် အနံၣ်အိၣ်ဝဲဒၣ်နံၣ် 20 နီၤ, မောင်မောင်နီၤ အနံၣ်အိၣ်ဝဲဒၣ် 26 နံၣ်, သက်နိုင်ဦးန့ၣ် အနံၣ်အိၣ် 33 နံၣ်, ရာဇာထိုက် အနံၣ်အိၣ် 24 နံၣ် ပှၤနွံဂၤန့ၣ် ဟဲဟ့ၣ်လီၤအသးလၢပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်လၢ သုးက့သၢသုးရ့ၣ် 9 အစုပူၤန့ၣ်လီၤနီၤ. ဘၣ်ဆၣ်ဒီးပှၤဟ့ၣ်လီၤတၢ်စုကဝဲၤ ပှၤဟဲပာ်လီၤ ဟ့ၣ်လီၤသးပှၤနွံဂၤ တၢ်စုကဝဲၤတပၣ်ဃုာ်ဘၣ်နီၤ. အဘၣ်မနုၤလဲၣ်န့ၣ် အဝဲသ့ၣ်နွံဂၤအံၤန့ၣ် ဘၣ်လဲၤထီၣ်သုးတၢ်မၤလိလၢ သုးမီၤစိရိၤအိးထီၣ်ဝဲဒၣ်တၢ်သိၣ်လိနီၣ်ဂံၢ် 7, နီၣ်ဂံၢ် 10 ဒီးနီၣ်ဂံၢ် 13, တၢ်သိၣ်လိ တၢ်သိၣ်လိဖိတဖၣ်န့ၣ်လီၤနီၤ. လၢန့ၣ်အကျါန့ၣ် သက်နိုင်ဦး ဒီး ရာဇာထိုက် န့ၣ် ဘၣ်တၢ်ဆါကွံာ်အဝဲသ့ၣ်အဃိနီၤ ပၣ်ဃုာ်ဝဲလၢသုးမီၤစိရိၤတၢ်ထၢဆူၣ်သုးအကျါန့ၣ်လီၤနီၤ. လၢတၢ်ကီတၢ်ခဲ အါမံၤအဃိနီၤ ပှၤလၢကဟဲဟ့ၣ်လီၤအသးသ့ၣ်တဖၣ်န့ၣ် ဟဲစိာ်ဃုာ်ဝဲဒီး တၢ်စုကဝဲၤတန့ၢ်ဘၣ်နီၤ. တန့ၢ်ဘၣ်ဆၣ် လၢၢ်ဒိၣ်ကီၢ်ဆၣ်ပှၤဘၣ်မူဘၣ်ဒါသ့ၣ်တဖၣ် ကတဲာ်ကတီၤဃာ် တၢ်လီၢ်တၢ်ကျဲ တၢ်အီၣ်တၢ်အီ တၢ်ကူတၢ်ကၤသ့ၣ်တဖၣ်ဒီးနီၤ ကွၢ်ထွဲဝဲဂ့ၤဂ့ၤဘၣ်ဘၣ်န့ၣ်လီၤ. လၢတၢ်ဂ့ၢ်အါကလုာ်အပူၤ ပှၤသုးဖိလၢ ဘၣ်တၢ်မၢဆူၣ်ကဲသုးလၢသုးမီၤစိရိၤကရူၢ်သ့ၣ်တဖၣ်အံၤ မ်ကဟဲဟ့ၣ်လီၤအသးဖဲတၢ်ပၢၢ်ဆၢသုးလၢ အဘူးဒီးအဝဲသ့ၣ်တဖၣ်အအိၣ်န့ၣ် မ့ၢ် KNU ကညီဒီကလုာ်စၢဖှိၣ်ကရၢတၢ်ဘိးဘၣ်သ့ၣ်ညါန့ၣ်လီၤ. ပှၤနွံဂၤအံၤန့ၣ် ဟဲဟ့ၣ်လီၤသးတၢ်စုကဝဲၤတပၣ်ဃုာ်ဘၣ်နီၤ. ခီဖျိလၢတၢ်ကီတၢ်ခဲအိၣ်ကလုၢ်န့ၣ် ကၠိတသ့ဘၣ်နီၤ. ဒီးနမ့ၢ်ဟ့ၣ်လီၤသးန့ၣ် နီၢ်နီၢ်ကီၢ်န့ၣ် တၢ်စုကဝဲၤန့ၣ် ဘၣ်ပၣ်ဃုာ်နီၤ. နဟဲလၢနစုညါဃီယါန့ၣ်ဒုး အဝဲဒၣ်နာ်အီၤတသ့ဒိၣ်ဒိၣ်ဘၣ်န့ၣ် မ့ၢ်က့နီၤ. ဒီးတၢ်စုကဝဲၤတပၣ်န့ၣ်ဟဲဘျီ နကဘၣ်အံးထွဲကွၢ်ထွဲဒံးဘျီ နမ့ၢ်မၢထီဒါမီၤစိရိၤကဒါနီၤ နဘၣ်ဃုန့ၢ်ဒီးအကျိလီၤ ဟံးဒီးနကျိက့ၤကၠိၣ်လီၤဒီးမီၤစိရိၤဘၣ်ဒံး တၢ်ဝဲန့ၣ်ဒုးတၢ်တညီဘၣ်နီၤ. ဘၣ်န့ၣ်မီၤစိရိၤဃီန့ၣ် သုးဝဲဒီးထၢဝဲဒၣ် တၢ်အပၣ်စဲးန့ၣ် တုၤလၢအဝီ 10, 10, 10 ဘျဲၣ်လီၤ ပှၤဒီဒူၣ်ဒီထၢလံနီၤ. ပှၤနီၣ်ဂံၢ်ဒီးထီၣ်ဝဲလၢကလီၢ်လံခဲန့ၣ် ဒီးဟ့ၣ်လီၤသးလၢပူၤဂၤပူၤဂၤ တဘျီလွံၢ်ဂၤယဲၢ်ဂၤလံ တၢ်သံတၢ်လၢတဂၤ 40, 50, 100 န့ၣ် မ့ၢ်ကွၢ်လၢ ရာခိုင်နှုန်း နီၤ လၢမျးကယၤန့ၣ် ပှၤတကလီၢ်န့ၣ် ပှၤတကလီၢ်န့ၣ် တကလးမးတသံဒံးဘၣ်နီၤ. ဘၣ်တဲန့ၣ်နီၤ ပှၤတကလီၢ်တကလးမးတသံဘၣ် ကသံ 4000, 5000 ပၣ်ယၤန့ၣ် 4000, 5000 ဒီး အိၣ်ဝဲဒၣ် 5 မျးကယၤလီၤမးနီၤ. အတၢ်အါထီၣ်ဒံးသံလၢပှဲၤန့ၣ်ဒ် ပမၤအီၤ ပဖိးအီၤတဝာ်ဘၣ်နီၤ. အဝဲသုးန့ၣ်ဟဲအါထီၣ်ရူၤနီၤ ဒီးတကးဒံးဘၣ်ဒီး တၢ်ဒုးတၢ်ကစီၣ်ပထံၣ်ဘၣ်မးနီၤ လၢဝဲဒၣ်ကီၢ်ကရ့ၣ်လၢမၠၣ်ဝတံၣ်လၢနပၤတတဲဃုာ်တမုၢ်လၢၤဘၣ်နီၤ. ဖဲန့ၣ်န့ၣ် ပၣ်တဲယလဲၣ် အဝဲဒၣ် BGF နီၤ BGF န့ၣ် ကဆီတလဲသးလၢ KNA နီၤ တဲဝဲဒၣ် ကမၤသကိးက့ၤတၢ်နီၤ ကဆီဝဲလၢကညီဒီကလုာ်အသုး ဒီကလုာ်ကရၢမးနီၤ association နီၤ. ဘၣ်ဆၣ်သနာ်က့န့ၣ် အတမၤဝဲဘၣ်နီၤ ခဲအံၤန့ၣ် ပိၣ်လွံၣ်ဃံဒီးမီၤစိရိၤဒီး ဒုးကၠီၤမီၤစိရိၤတၢ်လီၤနီၤ တၢ်ကစီၣ်န့ၣ် ပာ်ဖျါပထံၣ်ဘၣ်လံနီၤ. သုးခိၣ်ဘိတ့ဝ့နီၤ ဘိတ့ဝ့အခ့အပှၤဒီးဝဲဒၣ် ဃိးသၢဖျၢၣ်မးနီၤ ကွၢ်နီၤ ဃိးသၢဖျၢၣ်အသုးရ့ၣ်နီၤ ဘိတ့ဝ့ဒီးဝဲဒၣ်သုးခိၣ်မိၢ်သိးအဖိလံၤသ့ၣ်တဖၣ်န့ၣ် ပှၤနီၣ်ဂံၢ်ဒီးအိၣ်လၢပှၤ 400, 500 လၢ 100 နီၤ. အသုးကျိၤဟဲထီၣ်လဲၤဒုးကၠီၤမီၤစိရိၤတၢ်န့ၣ် လၢပှၤခးန့ၣ် တၢ်ဘၣ်ဒိအါမးယဲၢ်ဒၣ် ဘၣ်ဒိသံနာ်က့န့ၣ် ဒ်သိးပတဲဝဲဒၣ် သုးနီၣ်ဂံၢ်အါကဲဘျီဒီး သံနာ်က့ 10, 20, 40, 50 န့ၣ် လၢအဂီၢ်န့ၣ် တၢ်တလီၤစှၤနီတမံၤဘၣ်နီၤ. ဒီးယကစးတဲဒီး လၢဝဲဒၣ်သုးက့ယဲၢ်နီၤ. ပဝဲဒၣ်မုၢ်တြီၢ်ကီၢ်ရ့ၣ် 18 သီတီၢ်ပူၤနီၤ ပယီၤသုးသံဝဲဒၣ် 14 ဂၤကျါန့ၣ် ပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤဒီး ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢသုးက့ယဲၢ် မုၢ်တြီၢ်ကီၢ်ရ့ၣ် စးထီၣ်ဖဲလါအီးကထိဘၢၣ် 1 သီတုၤလၢ 18 သီ လၢ 18 သီတီၢ်ပူၤ တၢ်ဒုးကဲထီၣ်ဝဲလၢ သုးကရူၢ်ဒီးကညီဒီကလုာ်စၢဖှိၣ်သုးမုၢ်ဒိၣ် KNLA သုးက့ယဲၢ်အဘၢၣ်စၢၤအိၣ်ဝဲဒၣ် 52 ဘျီနီၤ. အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်ပာ်ဖျါဝဲဖဲလါအီးကထိဘၢၣ် 16 သီအနံၤန့ၣ်လီၤ. ဖဲမဟါတနံၤမ့ၢ်နီၤ ခီဖျိတၢ်ဒုးကဲထီၣ်ဝဲဒၣ်ခ့အီၣ်ခ့ပၤန့ၣ် ပယီၤသုးတကပၤသံဝဲဒၣ် 14 ဂၤအကျါ ပၣ်ဃုာ်ဝဲဒၣ်အသုးရ့ၣ်ခိၣ်တဂၤဒီးနီၤ သုးခိၣ်စိတဂၤအမဲာ်ညါ ဘၣ်ဒိဝဲဒၣ် 28 ဂၤအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် ပာ်ဖျါဝဲအသိးလၢ KNLA တကပၤစ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် စံးဝဲဒၣ်န့ၣ်လီၤ. တကတီၢ်ဃီ 18 သီတီၢ်ပူၤ သုးကရူၢ်ဟဲတ့ၢ်လီၤဝဲဒၣ် မ့ၣ်ပိၢ်ဒီးနီၤ drone ဃုဘျီဒီးနီၤ jet fighter ယဲၢ်ဘျီ, ခးလီၤဝဲစ့ၢ်ကီး ကျိဖးဒိၣ် 120 မမ လၢသဝီပူၤခံဘျီအဖီခိၣ်နီၤ ဘၣ်သံဝဲဒၣ်လီၢ်ကဝီၤဖိကမျၢၢ်တဂၤ ဒီးဘၣ်ဒိဝဲဒၣ်သၢဂၤအသိးနီၤ ကမျၢၢ်ဟံၣ် တၢ်ဘူၣ်တၢ်ဘါတၢ်လီၢ် ဒီးနီၤ တၢ်မၤလိကၠိသ့ၣ်တဖၣ်အဘၣ်ဟးဂီၤအိၣ်ဝဲဒၣ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် ပာ်ဖျါဃုာ်စ့ၢ်ကီးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ သုးကရူၢ်ဒ်လဲၣ်အမၤဝဲဒၣ်တခီတၢၤတၢ်ဃုထၢလၢ ခါလၢကဟဲ 2025 လါ December ဒီး 2026 လါ January အတီၢ်ပူၤနီၤ အဂီၢ်န့ၣ် ဟဲနုာ်လီၤဝဲဒၣ်လၢမုၢ်တြီၢ်ကီၢ်ရ့ၣ် ဟီၣ်ကဝီၤလၢအမ့ၢ်ဝဲဒၣ် တလးအီခိၣ်သဝီ ကမၤမိၢ်ဝ့ၢ် ဒွဲၣ်လိကီၢ်ဆၣ်ဒီးနီၤ ဖဲကမၤမိၢ်ဝ့ၢ်အပူၤန့ၣ်နီၤ သုးကရူၢ်ဟဲပာ်လီၤဝဲဒၣ်တၢ်ဖးဒၢ တၢ်ဖးဒၢလွံၢ်ဖျၢၣ်လၢ ကဝီၤဒ့လွံၢ်ဘ့ၣ်အံၤ, ကဝီၤဒ့လွံၢ်ဘ့ၣ်ဒ်အမ့ၢ်ဝဲဒၣ်ကဝီၤဒ့တၢနီၤ ခံ, သၢ ဒီးလွံၢ်, ဒီးကဝီၤဒ့တဘ့ၣ်စုာ်စုာ်ကပာ်လီၤဝဲဒၣ် တၢ်ဖးဒၢတဖျၢၣ်အဂ့ၢ် KNU မုၢ်တြီၢ်ကီၢ်ရ့ၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. မ့ၢ်မုၢ်တြီၢ်ကီၢ်ရ့ၣ်အပူၤန့ၣ် ဖဲကမၤမိၢ်န့ၣ် ကမၤတၢ်ဃုထၢန့ၣ် ကမၤလၢတၢ်ကဲထီၣ်မးနီၤ, ဒီးတၢ်လၢအိၣ်လၢတၢ်တတီနီၤ တၢ်ဝဲလၢပှၤဟဲ ပှၤကဟ့ၣ်တၢ်ဖးနီၤ ပှၤကဟဲဆူမဲသ့ၣ်တဖၣ်န့ၣ် သဝီလၢတၢ်ချၢဃ့သ့ၣ်တဖၣ်န့ၣ် ကဟဲဘၣ်ကွံာ်ယၤနီၤ, မ့ၢ်တဟဲဘၣ်သ့ၣ်ညါ မ့မ့ၢ်လၢထဲကဝီၤအိၣ်ဖဲကမၤမိၢ်လီၢ်ကဝီၤပူၤလီၤဒီး အတအါထဲန့ၣ်ဘၣ်နီၤ, နာ်က့အါယၤနီၤ ကအိၣ်လၢဝ့ၢ်လံမးနီၤ, ကဝီၤဒ့ဘၣ်ဒီးကမၤမိၢ်န့ၣ် ကဝီၤဒ့န့ၣ် နီၢ်နီၢ်အိၣ်ဝဲဒၣ် ပှဲၤဒ့လဲၣ်နီၤ အိၣ်ဝဲခွံဒ့ ဒ့ 10 လၢညါယၤ, ခဲအံၤန့ၣ် ကဝီၤဒ့တၢနီၤ ကဝီၤဒ့တၢဒီးခံဒီးသၢဒီးလွံၢ်, ကဝီၤဒ့တၢန့ၣ် ကအိၣ်ဝဲဒၣ်ဖဲ အူဒီဂီၤထံးမးနီၤ, ခံသၢလွံၢ်ဂီၤန့ၣ် လွံၢ်ဂီၤန့ၣ် အိၣ်ဝဲလၢကၠိလၢနပၤ ကအိၣ်ဝဲဒၣ်အကဝီၤဒ့လွံၢ်ဒ့ယလီၤနီၤ, ဘၣ်ဆၣ်ကမၤလၢတၢ်ကဲထီၣ်မး, တၢ်ဃုထၢလၢအယီၤအဘျါန့ၣ် ကမၤလၢတၢ်ကဲထီၣ်လီၤ, ဒီးလီၤဆီကဒီးလၢတၢ်မၤထီၣ်ဃုထၢန့ၣ် ဘၣ်တဲဒီးယလဲၣ်လၢ BGF မးနီၤ, BGF ဝဲ DKBA လၢ ဖုစတံတပၤဂ့ၤနီၤ, DKBA လၢဖုဘိးဘံၣ်န့ၣ်ဂ့ၤန့ၣ် ထောက်ခံဝဲမးနီၤ, အဝဲဒၣ်ကထံၣ်ဃုာ်ဝဲဒၣ်ကဟ့ၣ်ကမၤစၢၤဝဲမးနီၤ, လၢတၢ်ဃုထၢကဲထီၣ် လၢ DKBA လၢအဝဲဒၣ် အဝဲဒၣ် DKBA လၢတၢ်ဘၣ်ဘျုးကရၢသုးတပၤနာ်က့န့ၣ် သုးခိၣ်သၣ်အီၤန့ၣ် သုးခိၣ်သၣ်အီၤနီၤ တဲလၢကစၢ်မးနီၤ, သးကမၤစၢၤဝဲမးနီၤ ဒ်သိးတၢ်ဃုထၢလၢကကဲထီၣ်အဂီၢ်န့ၣ် အခီၣ်ထံးန့ၣ် တအမၤစၢၤဘၣ်လၢခံကမၤစၢၤကဲထီၣ်နီၤ, ကန့ၣ်အသိးန့ၣ် တၢ်ဃုထၢဒီးပမၤစၢၤယိၤန့ၣ် တၢ်ကဲထီၣ်လီၤနီၤ. တၢ်အိၣ်သးန့ၣ် ပသ့ၣ်ညါကဝီၤလီၤမးနီၤ, ခဲအံၤန့ၣ် မီၤစိရိၤန့ၣ် အစးတဲမ့ၢ်လၢ ဘၣ်ဃးလၢ အမၤဝဲဒၣ် NCA အဝဲဒၣ် တၢ်ပတုာ်တၢ်ခးနးနံၣ် 10 ပှဲၤထီၣ်ဖဲမဟါပူၤတ့ၢ်ဝဲလါ တလါညါမးနီၤ, လါအီးကထိဘၢၣ် 15 သီနီၤ မၤဖဲန့ၣ်ဘျီလီၤမးနီၤ, လၢပဝဲဒၣ် KNU ကရၢခိၣ်နၢ်လီၢ်လံၤသ့ၣ်တဖၣ်န့ၣ် လဲၤဃုာ်ဝဲမးနီၤ, ဒီး DKBA လၢ PC သ့ၣ်တဖၣ်န့ၣ်ကလဲၤဃုာ်လီၤနီၤ, အတၢ်ဂီၤတၢ်ဖီၣ်န့ၣ် ဖျါထီၣ်ပထံမးနီၤ, ဒီးတၢ်ကစီၣ်ကန့ၣ်အဃိဒီး တအဲၣ်ဒိးတဲမးနီၤ တဘၣ်ဘၣ်လီၤဘၣ်ဒ့ ပတဲပျးဘၣ် ခီဖျိလၢအဝဲဒၣ် ထံဃုာ်ဒီး အဝဲဒၣ်မ့ၢ်အီၤလၢ လဲၤထီၣ်ဝဲတၢ်အိၣ်ဖှိၣ်လၢ NCA နီၤ တၢ်ပတုာ်တၢ်ခးပှဲၤထီၣ်ဝဲဒၣ် အနံၣ် 10 တမးနီၤ, လဲၤထံၣ်တဲတကိးသးတၢ်ဂ့ၢ်တၢ်ကျိၤန့ၣ်ဒီး တၢ်ဂ့ၢ်တၢ်ကျိၤ အခီန့ၣ်ဒီး ပာ်ဖျါလီၤတဆံးဆံးနမံၤမးနီၤ, အိၣ်ဒၣ်လၢဝဲဒၣ် KNU န့ၣ် တဲဝဲဒၣ်လၢ တၢ်လဲၤထံၣ်လိာ်သးတၢ်ဘျီဝဲန့ၣ် မ့ၢ်လၢ KNU ခိၣ်နၢ်လီၢ်လံၤသ့ၣ်တဖၣ်န့ၣ် တဘၣ်ဃးဒီးဝဲဒၣ် KNU ကရၢခဲအံၤဘၣ်မးနီၤ, အန့ၣ် ပဒိၣ်စီၤဒီနံသ့ၣ်တဲလီၤန့ၣ် ပထံၣ်ဘၣ်သ့ၣ်ညါဘၣ်ကီးနီၤ, ဘၣ်ဆၣ်သနာ်က့န့ၣ် ပမ့ၢ်တဲတၢ်ကတိၤလၢာ်န့ၣ် ပမ့ၢ်တထံၣ်ဃုာ်ဒီးမီၤစိရိၤန့ၣ် ပသုတလဲၤမၤဘူးအီၤ ပသုတလဲၤထံၣ်ဖီၣ်လိာ်စု ပတလဲၤအိၣ်သကိးလိာ်သးတဂ့ၤနီၤ. နမ့ၢ်လဲၤဒီးကကန့ၣ်န့ၣ် နကဲနာ်က့ KNU ခိၣ်နၢ်လီၢ်လံၤဘၣ်ဆၣ်သနာ်က့နီၤ လၢအပူၤတ့ၢ်ဝဲန့ၣ် နကဲခိၣ်နၢ်လီၤမးနီၤ. တၢ်လၢ နကဲဘၣ်ခိၣ်နၢ်လီၢ်လံၤန့ၣ် နမူဒါနလီၢ်လၤအိၣ်လၢၤဘၣ်ဆၣ်နာ်က့န့ၣ် ပှၤယူးအီၤပာ်ကဲနၤသိးခိၣ်နၢ်တဂၤလီၤနီၤ. ကွၢ်လၢကီၢ်ကၠီၣ်တဲၣ်လီၤနီၤ ကီၢ်ခိၣ်လီၢ်လံၤန့ၣ် တၢ်လၢနဲယိၣ်န့ၣ် နဲယိၣ်လီၢ်လံၤန့ၣ် ကိးဝဲနဲယိၣ်န့ၣ် နဲယိၣ်လီၤနီၤ. ပှၤတမၤလီၤမၢ်အမံၤဘၣ်နီၤ ဒ်သိးထါစံးန့ၣ် နဲယိၣ်ထါစံးလီၤနီၤ. လၢနဲယိၣ်အဖံဆံးဒီး နဲယိၣ်အဖံဆံးလီၤနီၤ. ဖုမုၢ်ဒိၣ်စ့ဖိဒီးကဲ KNU ကရၢခိၣ်ဒီး KNU ကရၢခိၣ်လီၤနီၤ. အမူဒါဒီးအလီၢ်လၤတအိၣ်လၢၤဘၣ်ဆၣ်သနာ်က့န့ၣ် အဩဇာအာဏာအိၣ်ဒံးမးနီၤ ဩဇာအာဏာညီဒံးနီၤ. ကန့ၣ်အသိးန့ၣ် နလဲၤထံၣ်သးန့ၣ် ဒ်သိးနမၤသကိးဒီးမီၤစိရိၤလီၤနီၤ. ပှၤတၢ်ဂ့ၢ်တၢ်ကျိၤန့ၣ် ဆိကမိၣ်တဘၣ်ဘၣ် ဆိကမိၣ်ခိၣ်သၣ်ကဆါတမး နၢ်တပၢၢ်လၢၤဘၣ်နီၤ. ကွၢ်လၢဘၣ်တဲယလဲၣ် ကွၢ်လၢအတၢ်မၤအိၣ်ဒီးကမၤဝဲ တၢ်လဲၤအိၣ်ဒီးကလဲၤ ဘၣ်တဲယမးနီၤ. တၢ်လီၤစၢၤလၢတၢ်အိၣ်သးလၢ တနံၤညါတကတီၢ်ကိးပူၤဖဲအဆၢကတီၢ်ခါအံၤမးနီၤ နသုးက့ 5 မ့ၢ်ဂ့ၤ နသုးက့ 3 မ့ၢ်ဂ့ၤ သုးက့ 6 မ့ၢ်ဂ့ၤမးနီၤ. တၢ်ကစီၣ်လၢအမ့ၢ်အမုာ်မ့ၢ်အိၣ်ဒီး ပကတဲပၠးလိာ်သးနီၤ. ပတဲပၠးလၢဘၣ်ဃးလၢသုးက့ 5 ဃီန့ၣ် ဒုၣ်ဒါသုးမီၤစိရိၤဃီန့ၣ် ခဲအံၤန့ၣ် ပသ့ၣ်ညါမးနီၤ ဟဲတၢၤလီၤမ့ၣ်ပိၢ်လၢဒူသဝီပူၤလၢအပူၤတ့ၢ်ဝံၤန့ၣ် တၢၤလီၤလၢ အဝဲဒၣ်ဆီဘှဲဒၢနီၤ. ဆီဘှဲဒၢန့ၣ် တၢ်ကစီၣ်ဖံးတပာ်ဖျါန့ၣ် သံတၢ်ဘၣ်ဒိသဝီဖိန့ၣ် တဃုဂၤဘၣ်တဲဝဲဒၣ် ဒီးလၢ တအါသီဘၣ်လဲၤလဲၤခးဒီးလၢဒ့ၣ်ပူၤနိၣ်ဒီးနီၤ ဒီးဖဲန့ၣ်ခါန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ အိၣ်ဝဲလၢဆီဘှဲဒၢနီၤ. ခဲအံၤတၢ်ဘၣ်ယိၣ်အိၣ်ခဲလၢာ်တၢ်လီၢ်ကတီၤဒဲးနီၤ ဘၣ်ဃးဒီးပှၤမၤဘူၣ်မၤပှဲၤမၤဘူၣ်မၤဘါ တၢ်တဖၣ်ညါန့ၣ် ကြၢးလၢပက ဘၣ်တဲလဲၣ်နီၤ ပကဘၣ်ဒိးနုာ်ဒိးနၢ်မးနီၤ တၢ်ဆဲးန့ၣ်မ့ၢ်တဂ့ၤဘၣ်ဒီး သုပတ ဘၣ်မၤဒီးဘၣ်ကနၣ်မးနီၤ ဘၣ်တဲလဲၣ်နီၤ. ဒီးယတဲဘၣ်ဝဲတၢ်ကစီၣ်ခဲလၢာ်န့ၣ် ပှဲၤလီၤနီၤ. စံးဘျုးအမူသရၣ်သမါလၢကွၢ်ယတၢ်ကစီၣ်ဆူလီၢ်ကီမၤန့ၢ်အီၣ်ကဲ ပူၤဒုၣ်ပူၤဒါပှၤဒဲးတက့ၢ် တၢ်ဘျုးလီၤ တၢ်ဘျုး.